ဂီၤနံၤဟါ နၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါခဲလၢာ်သ့ၣ်, ပထံၣ်နီၤဖးသကိးတၢ်ကစီၣ်တခါနီၤ, အဝဲ ယပာ်လီၤဝဲဒၣ်တၢ်ကစီၣ်တခါ မ့ၢ်ဝဲဒၣ်တၢ်ကစီၣ်လၢဒ်သိးလၢသုးမီၤစိရိၤ အသိလ့ၣ် လၢအကျိအပျီအိၣ်ဝဲဒၣ် 30 40 ကျါန့ၣ်နီၤ, အဝဲဒ်သိးလၢကရၢစိပာ်ဖျါဒၣ်ထီဘိလၢ အကအဲၣ်ဒိးဘှီထီၣ်ဝဲဒၣ် ကျဲမုၢ်ကျဲဘိအဂ့ၤဝါလၢ ကဟဲတုၤဆူမၤနၢၤပျီကခါဝဲဒၣ် သုးက့ယဲၢ်န့ၣ်နီၤ, အဝဲန့ၣ်ခီဖျိလၢ သိလ့ၣ်သ့ၣ်တဖၣ်အံၤန့ၣ် ကါကျဲမုၢ်တဂ့ၤဘၣ်န့ၣ် လဲၤတဖျိဘၣ်, ကါကျဲမုၢ်တအိၣ်ဘၣ်န့ၣ် လဲၤဝဲတသ့ဘၣ်မး, အဃိသတးဒီး ခးဝဲ အဝဲကညီတၢ် လီၢ်ကတုၤအဂီၢ်န့ၣ် လိၣ်ဘၣ်ဝဲဒၣ်ကျဲလၢအဂ့ၤမး, အဃိသတးဒီး ကျဲးစၢးဘှီကျဲလၢ အဝဲသုးက့နွံတကပၤန့ၣ်နီၤ, ဘၣ်မနုၤဃိလဲၣ် ဘှီဝဲကျဲသ့ၣ်တဖၣ်မ့ၢ်န့ၣ်ဒီး ဆှၢထီၣ်ဝဲကျိတရၢမ့ၢ်တုၤန့ၣ် ခးဝဲဒၣ် ခီပညီထံယီၤမူကအိၣ်မး, အဃိသတးဒီး လၢသုးက့ယဲၢ်တကပၤဟီဒီး လၢသုးက့သၢပၤမ့ၢ်ဂ့ၤ, သုးက့တၢပၤမ့ၢ်ဂ့ၤ, သုးက့ခံပၤမ့ၢ်ဂ့ၤနီၤ, ကဟဲဘှီကျဲဒံးခီန့ၣ် ပှၤခးအီၤဒီယုၢ်အဃိန့ၣ် လၢဟဲဝဲတန့ၢ်ဘၣ်, အဃိသတးဒီးကျဲအိၣ်တဘိလၢက ညံဝဲဒၣ်ဒီး သုးက့နွံ ခီဖျိလၢ NCA ခိၣ်နၢ်သ့ၣ်တဖၣ်န့ၣ် မၤသကိးဒီးအဃိသတးဒီး အဝဲသ့ၣ်ဖဲမၤနၢၤဝဲကျိၣ်စ့ အက့မုၢ်လၢအကကွဲၢ်လၢအကထိကထိသနာ်က့ဒီး အဝဲမၤန့ၢ်က့ၤ ဟံးန့ၢ်ဝဲဒၣ်ကညီကီၢ်စဲၣ် ကညီကီၢ်မ့ၢ်န့ၢ်ဘျီန့ၣ်နီၤ, အဝဲက့လၢာ်ထဲလဲၣ် မၤကွံာ်ဝဲန့ၣ်လၢဘၣ်မနုၤဃိလဲၣ်, ကညီကီၢ်စဲၣ်ပူၤန့ၣ် တၢ်ထူးတၢ်တီၤအိၣ်အါမး, သ့ၣ်ပဟံၣ်ဒီးအိၣ်က့ၤ, လၢၢ်အိၣ်က့ၤ, မံသွ့အိၣ်က့ၤ, အိၣ်ဝဲမျိုးမျိုးမး, အဃိသတးဒီး လၢာ်သွဲၣ်လးန့ၣ် ပတဲမံသွ့ ကၠီမံသွ့န့ၣ်မး, အိၣ်ဝဲမျိုးမျိုးအဃိသတးဒီး အဝဲကတူၢ်လိာ်သးတူၢ်လိာ်မး ခီပညီ KNU မုၢ်လီၤပှီၢ်န့ၣ် ကဲဒုၣ်ဒါတအိၣ်လၢၤဘၣ်တခါ, ခံခါန့ၣ် အဝဲ တၢ်ထူးတၢ်တီၤလၢ ကန့ၢ်ဘၣ်ဝဲန့ၣ်နီၤ အဝဲ ဘျၢလီၤပာ်ကျိၣ်စ့ ခီဖျိလၢ မၤတၢ်ဒီး NCA ခိၣ်နၢ်တနီၤန့ၣ်မး, NCA ခိၣ်နၢ်တနီၤ အဝဲသ့ၣ်မ့ၢ်တူၢ်လိာ်က့လၢ အကွဲၢ်လၢအကထိထိသနာ်က့ဒီး မ့ၢ်န့ၢ်ဘၣ်လီၢ်ခံန့ၣ် အဝဲဟံးက့ၤဝဲ ခူမၤန့ၢ်က့ၤဝဲန့ၣ်လီၤမး, အဃိသတးဒီး အဝဲသ့ၣ်တူၢ်လိာ်ဝဲသပှၢ်တၢၢ်လီၤ. အဃိသတးဒီး ကျိၣ်စ့လၢအတူၢ်လိာ်သ့ၣ်တဖၣ်န့ၣ် ဟ့ၣ်လီၤဒီး NCA ခိၣ်နၢ်သ့ၣ်တဖၣ်, အဃိသတးဒီးလၢတၢ်ဒ်ဖီခိၣ်န့ၣ်နီၤ ပဝဲလီၤဆီဒၣ်တၢ်လၢပ KNU ခိၣ်နၢ်မ့ၢ်ဂ့ၤ KNLA ခိၣ်နၢ်မ့ၢ်ဂ့ၤနီၤ, ပမ့ၢ်သးလီကီပထံပကီၢ်သပှၢ်ကတၢၢ်ခီဒီး ပလီၢ်ပသးဒီးပကမၤတၢ်လၢပပှၤကလုာ်အဂီၢ်န့ၣ်မးနီၤ. ဘၣ်မနုၤအဃိလဲၣ် သုမ့ၢ်မၤလၢပယီၤအဂီၢ်ဒီး မုၢ်တနံၤန့ၣ် သုပှၤကလုာ်လီၤမၢ်သ့, ဒီးအဂၤတမံၤဟီန့ၣ် တၢ်ထူးတၢ်တီၤလၢသု အိၣ်တ့ၢ်လၢသုလၢကညီကီၢ်စဲၣ်ပူၤန့ၣ် ကဲထီၣ်ပယီၤတၢ်ခဲလၢာ်ခဲဆ့ ပယီၤကဒိၣ်စိဝဲဒီး ကီၢ်ပယီၤန့ၣ် ပှၤကညီကလုာ်ကတအိၣ်လၢၤဘၣ်န့ၣ် သ့ဝဲဒၣ်န့ၣ်လီၤ. နာ်သက့ဒီး ကညီဖိ လဲၤတုၤလၢထံဂၤအါအဃိသတးဒီး ပှၤကညီဖိကအိၣ်မူအိၣ်ဂဲၤဒ်န့ၣ်ကအိၣ်မး, သနာ်က့ဒီးရ့ဒိၣ်ကတၢၢ်လၢပ ကီၢ်သူလ့ၤမ့ၢ်န့ၢ်ခီန့ၣ်နီၤ, တၢ်တမံၤ ပ မံၤကအိၣ်ဖျါထီၣ်လၢဟီၣ်ခိၣ်ချၢ, ပနီၢ်တယၢ်ကအိၣ်ထီၣ်လၢဟီၣ်ခိၣ်ချၢ, ခီပညီပမ့ၢ်အိၣ်လၢ independent န့ၣ်မး လၢခီပညီ ပကီၢ်လီၤဆီဆီန့ၣ်နီၤ, ဒီးအဂၤတမံၤပကျိာ်န့ၣ် တၢ်ကပာ်သ့ၣ်ညါဘၣ်လၢဟီၣ်ခိၣ်ချၢ, ဒီးန့ၣ်သိးစ့ၢ်ကီး တၢ်လဲၤတၢ်က့ၤလံာ်သးမ့ၢ်ဂ့ၤနီၤ, passport သ့ၣ်တၢ်မနုၤခဲလၢာ်ခဲဆ့န့ၣ် ပှၤပာ်ပနီၣ်ဘၣ်လၢဟီၣ်ခိၣ်ချၢဒီးပမံၤဃူသးကဖျါဝဲလီၤနီၤ. အဝဲန့ၣ်မ့ၢ်တၢ်တၢတမံၤလၢဒုၣ်ဒါသ့ၣ်တဖၣ်တူၢ်လိာ်အသးလၢကျိၣ်လၢစ့, ရ့လိာ်အသးဒီး အဝဲ NCA ခိၣ်နၢ်သ့ၣ်တဖၣ်လၢကျိၣ်လၢစ့ဟ့ၣ်လီၤဝဲကျိၣ်စ့နီၤ, အဝဲအတၢ်တူၢ်လိာ်သးဒ်ဖီခိၣ်န့ၣ်နီၤ, အဝဲ ဒွးက့ၤဝဲလၢအမံၤသ့ၣ်တဖၣ်အိၣ်ဝဲန့ၣ်လီၤနီၤ. အဂၤတမံၤ ဒ်သိးကရၢစိပာ်လီၤဝဲအဃိန့ၣ် ပာ်ဖျါဝဲအသိးန့ၣ်နီၤ, အဝဲ က့ဒိၣ်တမၢၢ်န့ၣ်နီၤ, ခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲ အကမၣ်အိၣ်လၢထံဂၤကီၢ်ဂၤအါလၢကဘှီထီၣ်ဝဲဒၣ်က့ဒိၣ်တမၢၢ်အဃိသတး ပှၤမၤတံာ်တာ်အဃိသတး ဘှီတန့ၢ်ဘၣ်အဃိန့ၣ် အကမၣ်ထီၣ်အါ, အဃိသတးဒီးခဲအံၤန့ၣ် ကျဲးစၢးတူၢ်လိာ်သးမ့ၢ်ဂ့ၤ, ကျဲးစၢးဟ့ၣ်လီၤဂံၢ်ဘါမ့ၢ်ဂ့ၤနီၤ, ဒ်သိးဒီးဘှီထီၣ်ဝဲက့ဒိၣ် အတမၢၢ်မ့ၢ်န့ၢ်န့ၣ် အကမၣ်သ့ၣ်တဖၣ်န့ၣ် ကလီၤတူာ်ဝဲမ့ၢ်နီၤ. ဒီးအဂၤတမံၤ သုးခီၣ်ကီၢ်ဆၢစ့ၢ်ကီးန့ၣ်နီၤ, PCA မ့ၢ်ဂ့ၤနီၤ, အဝဲ KNU KNLA ဟီဒီး အဝဲသုးမီၤစိရိၤဟဲဂာ်တညီဘၣ်, ဟဲဂာ်တညီဘၣ်တၢ်ခးအဃိသတးန့ၣ် အဝဲလဲၤရ့သးလၢ အဝဲ BGF ဒီး PC ကျါန့ၣ်မ့ၢ်, ဘၣ်မနုၤလဲၣ်ပှၤတကျါန့ၣ်ဟီန့ၣ် အဝဲမ့ၢ်ဟ့ၣ်လီၤဝဲကျိၣ်စ့တၢ်မ့ၢ်မၤန့ၢ်အဃိသတး ခီပညီပှၤကညီကဒဲဒဲန့ၣ် အါနးလီၤသးအဃိသတးန့ၣ် အတၢ်မၤနၢၤအကန့ၢ်အဃိသတးန့ၣ် ဃုကျဲဝဲကျဲတဘိန့ၣ်မး အဃိသတးဒီးလီၤဆီဒၣ်တၢ်လၢ အဝဲကျိလၢယပာ်လီၤသ့ၣ်တဖၣ်အံၤန့ၣ်နီၤ သုးမီၤစိရိၤအတၢ်အိၣ်ကါသ့ၣ်တဖၣ်အံၤနီၤ ကဟဲခးဝဲန့ၣ်ခးဝဲလၢဝ့ၢ်ပူၤခးတုၤအမး ကခးသုးက့ 5 န့ၣ် ကခးထီၣ်ဝဲလၢ ပျီပူၤန့ၣ် လၢဝ့ၢ်ပူၤန့ၣ် ခးဝဲတတုၤဘၣ်. အဃိသတးန့ၣ် ဒ်သိးခးကတုၤဂီၤန့ၣ် ဃုကျဲလၢအဘူးကတၢၢ်မး မ့ၢ်ဂဲၤထီၣ်ခီဖျိလၢသုးက့ 1 မ့ၢ်ဂ့ၤ သုးက့ 2 မ့ၢ်ဂ့ၤ သုးက့ 3 မ့ၢ်ဂ့ၤနီၤ ဟဲခီဝဲတဖျိဘၣ် ဘၣ်မနုၤ ဟဲထီၣ်လၢကျဲ ဟဲဘှီကျဲဒီးပှၤခး ဟဲဘှီကျဲဒီးပှၤခးလီၤအဃိန့ၣ် မၤဝဲတသ့အမး. အဃိကျဲအဘူးကတၢၢ်လၢတဘိလၢ မ့ၢ်ဟဲဘှီကျဲပှၤမ့ၢ်ဟ့ၣ်ခွဲးဘှီ မ့ၢ်တုၤမၤနၢၤပျီန့ၣ် ဟဲဆီလီၤကါဖးဒိၣ်ကျါ မ့ၢ်တုၤလၢမၤနၢၤပျီန့ၣ် ခးတယုာ်ဝဲန့ၣ် အလၢပှၤကညီတူၢ်ဘၣ်ဖးဒိၣ်အဃိသတးဒီး ပခိၣ်ပနၢ်သ့ၣ်တဖၣ် ပလီၢ်သကိးပသးလၢဘၣ်ဃးလၢတၢ်ဂ့ၢ်န့ၣ်လီၤ. အဲၣ်ဒိးဟ့ၣ်ဂံၢ်ဘါအဂၤတခါန့ၣ်နီၤ, လီၤဆီဒၣ်တၢ်လၢ မုၢ်ဆါတနံၤညါန့ၣ် ပသုးခိၣ်ကျၢၢ်နၢၤဒါ ပာ်ဖျါဝဲဒီးယုၢ်လီၤနီၤ. အခဲအံၤမ့ၢ်တၢ်ဆၢကတီၢ်ဂ့ၤကတၢၢ်တဘျီလၢပတၢ်ပၢၢ်ဆၢ 70 ဘျဲၣ်, အနံၣ် 70 ဘျဲၣ်အတီၢ်ပူၤန့ၣ်လီၤ. ပတၢ်ပၢၢ်ဆၢန့ၣ် တၢ်ခွဲးတၢ်ယာ်ဂ့ၤဒိၣ်ကတၢၢ်ခဲတဘျီလီၤ. ဘၣ်မနုၤဃိလဲၣ်န့ၣ် အဝဲပှၤလၢ ဒုးသကိးတၢ်ဒီးပှၤဒုးစၢၤပတၢ်အိၣ်ဒီဒူၣ်မး, အခီပညီ ပမ့ၢ်ကွၢ်က့ၤလၢ ကလုာ်ဒူၣ်သ့ၣ်တဖၣ်ခဲအံၤန့ၣ် ဂဲၤထၢၣ်ဝးဝးလီၤ. အတဂဲၤထၢၣ်ဒံးဘၣ်အိၣ်လီၤရိၣ်ခၢၣ်တဖုမး, လီၤဆီဒၣ်တၢ်လၢ ကရံၣ်နံၣ်န့ၣ် ယါလဲၣ်လိၤ, လၢရှါန့ၣ် ယါလဲၣ်လိၤ, ကဆ့ၣ်ယါလဲၣ်လိၤမး, အခီပညီ တအီမးဖံး တအီပလီၢ်လၢ်န့ၣ်မး ယါစ့ၢ်ကီးလီၤ. အဃိသတးဒီးလၢဝ့ၢ်ပူၤခီန့ၣ် ခဲအံၤန့ၣ် PDF ကျါန့ၣ်နီၤ, PDF သ့ၣ်တၢ်မနုၤ L ကျါ M တၢ်ကျါန့ၣ် အိၣ်ဒီဒူၣ်မးနီၤ, တကျါယါပယီၤဘၣ်ဒိဆါတၢ်, ယါပယီၤသံကိးမုၢ်နံၤဒဲးလၢအဃိသတးဒီး ပယီၤန့ၣ်ကဘၣ်ပၢၤက့ၤလၢခူလၢဝ့ၢ်လၢကဘၣ် control ပှၤတဖၣ်တကျါန့ၣ် ဟဲထီၣ်လၢကလုာ်ဒူၣ်အလီၢ်အကျဲန့ၣ် အဂံၢ်ဘါတအိၣ်ထဲန့ၣ်ဘၣ်. အဃိသတးဒီး အဝဲသ့ၣ်ဃုကျဲလၢ ကျိဖး ကါဖးဒိၣ်သ့ၣ်တဖၣ် မ့ၢ်ဟဲဝဲကျဲမ့ၢ်န့ၢ်န့ၣ် အတၢ်လဲၤဘူးလဲၤစ့ၢ်ကီးထဲလဲၣ်ချဲးသနာ်က့ဒီး အဝဲကတူၢ်လိာ်သးလီၤ. ဒီးလၢ ဟဲထီၣ်ဝဲမ့ၢ်န့ၢ်လၢတၢ်လီၢ်သ့ၣ်တဖၣ်န့ၣ် ခဲန့ၣ်တၢ်ပၢၢ်ဆၢဘၣ်ဃးကညီကီၢ်စဲၣ်ပူၤန့ၣ် သုးမုၢ်ဒိၣ်န့ၣ် အဂံၢ်ဘါဆူၣ်ကတၢၢ်သုးက့ 5, အဃိသတးန့ၣ် မၤသုးက့ 5 မ့ၢ်လီၤပှီၢ်န့ၣ် ခီပညီသုးက့ 5 တဘ့ၣ်န့ၣ် ကျဲဖျိစှၤလီၤမး, ကျဲဖျိစှၤန့ၣ် မ့ၢ်တၢ်ကီလၢအဂီၢ်လၢကဘၣ်လဲၤခးဝဲလၢကျိဖးဒိၣ်ကခးဝဲတညီဘၣ်မး. အဃိသတးအဝဲဃုကျဲဒ်သိးလၢ အဝဲခးဝဲသုးက့ 5 ဘ့ၣ်မ့ၢ်လီၤပှီၢ်လံန့ၣ်နီၤ ခီပညီအိၣ်က့ၤဒၣ်လၢ သုးက့အဂၤသ့ၣ်တဖၣ်န့ၣ် ကျဲမုၢ်ကျဲဘိတုၤလၢာ်ကၠီအဃိသတးန့ၣ် မ့ၢ်လဲၤလၢကါကျါအံၤန့ၣ် တၢ်ကီတၢ်ခဲတအိၣ်ဘၣ်မး, လဲၤလၢကါကျါမ့ၢ်ထဲကါမ့ၢ်ဂ့ၤနီၤ, အဝဲတၢ်ကီတၢ်ခဲတအိၣ်ဘၣ် မ့ၢ်ခးဝဲန့ၣ် သုးက့တဘ့ၣ်ခးဝဲလၢတနံၤခံနံၤန့ၣ် ခးဝဲလီၤပှီၢ်လီၤမး. နာ်က့ဒီးခဲန့ၣ်ပဘၣ်ပလီၢ်ပသးလၢ PDF သ့ၣ်တဖၣ်န့ၣ် ကဲတၢ်ဂံၢ်တၢ်ဘါလၢပဂီၢ်အဃိ ပမၤသကိးတၢ်ဒီးအီၤ မ့ၢ်သ့ဒီး ဟ့ၣ်ဂံၢ်ဘါမ့ၢ်အါ, ဒီး မုၢ်တနံၤလၢပဂံၢ်ဘါမ့ၢ်ဆူၣ်အီၤန့ၣ် သုးမီၤစိရိၤအသုးလၢတၢ်ဖီလာ်သ့ၣ်တဖၣ်န့ၣ် ကဟဲပာ်ဖှိၣ်မၤသကိးတၢ်ဒီးပှၤသပှၢ်ကတၢၢ်လီၤနီၤ. အဓိကလၢပဘၣ်အိၣ်ဒီးတၢ်ဂံၢ်တၢ်ဘါတၢ်ပာ်ဆူၣ်ပသးနီၤ, အိၣ်ဒီးတၢ်ဃူတၢ်ဖိးလီၤနီၤ. ဘၣ်မနုၤခဲန့ၣ် သုးမီၤစိရိၤသ့ၣ်တဖၣ်န့ၣ် အပျဲၢ်လၢတၢ်ဖီလာ်သ့ၣ်တဖၣ် တအဲၣ်ဒိးဒုးတၢ်ဘၣ်အိၣ်ဒီဒူၣ်လံ, ဒီးအဲၣ်ဒိး ခီပညီ မ့ၢ်ပှၤဂံၢ်ပှၤဘါမုၢ်န့ၣ် အဲၣ်ဒိးပာ်ဖှိၣ်မၤသကိးဒီးန့ၣ် အိၣ်ဒီဒူၣ်လံနီၤ. ခီဖျိလၢ တၢ်ပၢၢ်ဆၢသ့ၣ်တဖၣ်ဂံၢ်ဘါတလၢတပှဲၤတဆူၣ်ဒံးဘၣ်အဃိသတးဒီး အဝဲသ့ၣ်တဖၣ်အိၣ်ခိးကနၣ်ဒံးဝဲ ဒီးဘၣ်မၤဝဲဒ်န့ၣ်လီၤနီၤ. အဃိသတးဒီး ပရ့ဒိၣ်လၢပဘၣ်ပလီၢ်ပသးဒီး ပဘၣ်ပာ်ဖှိၣ်မၤသကိးတၢ်ဒီး PDF သ့ၣ်တဖၣ်ဒီး ပှၤခဲလၢာ်ဒီးကမျၢၢ်သ့ၣ်တဖၣ်လၢကီၢ်ပယီၤဒီဘ့ၣ်န့ၣ်လီၤ. မ်တၢ်ထံတၢ်တီအိၣ်ဒီးပပှၤကလုာ် တၢ်ထံတၢ်တီအိၣ်ဒီးကလုာ်ဒူၣ်သ့ၣ်တဖၣ် ဒီး မ်သုအီၣ်ကုးအီပှဲၤ, အီၣ်ကုးအီပှဲၤ ဘၣ်မုာ်ဘၣ်ခုၣ်ထီဘိန့ၣ်တက့ၢ် မ့ၢ်တၢ်ဆၢမုၢ်လၢ် ဒီးဆၢဂ့ၤဆၢဝါဘၣ်သုအဒိၣ်အါန့ၣ်လီၤ. တၢ်ဘျုးဒိၣ်မး.